တၢ်ဂ့ၢ်မိၢ်ပှၢ်လၢယပာ်လီၤန့ၣ်မ့ၢ်ဝဲဒၣ် ပကဃုယွၤဒ်လဲၣ်. ပကဃုယွၤဒ်လဲၣ်. တၢ်ကတိၤညါ ဖျါဝံယံးရမံယၤ အဆၢဒိၣ် 29 အဆၢဖိ 12 တုၤလၢ 14. ဒီးသုတကိးထီၣ်ယၤ, ဒီးသုကလဲၤဘၣ်ထူၣ်ဖးတၢ်လၢယၤ, ဒီးယကနၣ်သုကလုၢ်လီၤ. ဒီးသုကဃုယၤ, ဒီးသုဃုယၤလၢသုသးလၢဖဲယၤလီၤ, ဒီးသုကထံၣ်န့ၢ်ယၤလီၤ. မ့ၢ်ကွၢ်ဝဲဒၣ်လံာ်စီဆှံဖိခံတီၤန့ၣ် တဲဘၣ်ပှၤလၢ ပမ့ၢ်ကိးထီၣ်ကစၢ်ယွၤန့ၣ် ကစၢ်ယွၤန့ၣ် ကစံးဆၢပှၤ, ဒီးပမ့ၢ်ဃုယွၤလၢပသးဒီဖျၢၣ်ညါန့ၣ် ပကထံၣ်န့ၢ်ဘၣ်ယွၤ. အဃိဒီး ဒ်လံာ်စီဆှံဖိခံတီၤတဲဘၣ်ပှၤအသိး, အဃိဒီး ဒ်ယွၤလၢကထါစံးဘၣ်ပှၤ ပကဘၣ်ဃုယွၤလၢပသးဒီဖျၢၣ်ညါ, တမ့ၢ်လၢပကဘၣ်ဃုဝံၤတၢ်မံၤ, ပကဘၣ်ဃုလၢသူၣ်လီၤသးဝံၤန့ၣ်မးန့ၣ် ပကထံၣ်ဘၣ်ယွၤန့ၣ်လီၤ. အဝဲ ယအဲၣ်ဒိးဟ့ၣ်ဘၣ်တၢ်ဂ့ၢ်ဖိခံထံၣ်လၢယပာ်လီၤလၢ မုၢ်တဟါညါအံၤန့ၣ် မ့ၢ်ဝဲဒၣ် တၢ်ဂ့ၢ်ဖိခံထံၣ်န့ၣ် မ့ၢ်ဝဲဒၣ်တသၢန့ၣ် ခီဖျိတၢ်ထုကဖၣ်, ခီဖျိတၢ်ထုကဖၣ်, တၢ်ထုကဖၣ်န့ၣ် မ့ၢ်တၢ်အကါဒိၣ်လၢ ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ် မ့ၢ်တၢ်အကါဒိၣ်တပှၢ်လီၤ. ပမ့ၢ်ပှၤခရံာ်ဖိ, ပတၢ်ရ့လိာ်သးဒီးကစၢ်ယွၤမ့ၢ်တအိၣ်ဘၣ်န့ၣ်, ပတၢ်ထုကဖၣ်မ့ၢ်တအိၣ်ဘၣ်န့ၣ်, လၢကစၢ်ယွၤအဂီၢ်န့ၣ် မ့ၢ်တၢ်ကလီကလီလီၤ. အဃိဒီး ဒ်ပမ့ၢ်ဝဲဒၣ်ပှၤလၢအစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ်, ပကဘၣ်ရ့လိာ်ပသးဒီးယွၤ, ပကဘၣ်ဃ့ဘါထုကဖၣ်န့ၣ်လီၤ. အဝဲပမ့ၢ်ကွၢ်ဖဲ လံာ်ဒၤနံးယ့လးအဆၢဒိၣ် 3 အပူၤန့ၣ် ပထံၣ်ဘၣ်ဝဲဒၣ် စီၤၡဒြး, အဝဲဒၣ် စီၤၡဒြး, ကပီၤညီကျိာ်ယဖးတဘၣ်ဘၣ်, စီၤၡဒြး အိၣ်ဒီးသကိးသ့ၣ်တဖၣ်, အဝဲဘၣ်ဃးဝဲဒၣ် ပသ့ထီၣ်ဝဲဒၣ် တၢ်ဂီၤဖးဒိၣ်ထူ, ဒ်သိးဝဲဒၣ် ပှၤဂီၢ်မုၢ်သ့ၣ်တဖၣ်ကဘူၣ်ထီၣ်ဘါထီၣ်, ဘၣ်ဆၣ်မ့ၢ်စီၤၡဒြးဒီးအသကိးသ့ၣ်တဖၣ်န့ၣ်, အဝဲသ့ၣ်တဘူၣ်ထီၣ်ဘါထီၣ်ဘၣ်. မ့မ့ၢ်တခီ အဝဲသ့ၣ်ဃ့တၢ်လၢယွၤ ဒီးဃ့တၢ်လၢယွၤန့ၣ်လီၤ. ဒီးဖဲစီၤပၤသ့ၣ်ညါဝဲဒီးအဝဲသ့ၣ်, စီၤပၤသးဒိၣ်ထီၣ်အဝဲသ့ၣ်, ဒီးစီၤပၤစံၣ်ညီၣ်အဝဲသ့ၣ်, ဒီးစီၤပၤကလဲၤဖၢနုာ်အီၤလၢမ့ၣ်အူပူၤ ဒီးစီၤပၤကလဲၤဖၢနုာ်မ့ၣ်အူပူၤ ဘၣ်ဆၣ်ဒီး ကစၢ်ယွၤလၢထါတဲဝဲဒၣ် အခိၣ်ဆူၣ်တဘိဒၣ်လဲာ်န့ၣ် တအိၣ်အီၤဘၣ်. ခီဖျိလၢအဝဲသ့ၣ်သၢဂၤန့ၣ်မ့ၢ်ပှၤလၢ ပာ်စီဆှံအသးခီဖျိလၢတၢ်ထုကဖၣ်န့ၣ်လီၤ. အဝဲ ပူဖိတယုၢ်န့ၣ် ပဒိးန့ၢ်ဘၣ်တၢ်မၤလိလၢ အဝဲဒၣ်တၢ်ထုကဖၣ်ဒီးတၢ်ရ့လိာ်သးဒီးယွၤန့ၣ် မ့ၢ်တၢ်ရ့ဒိၣ်မး. အဝဲ ပတၢ်ရ့လိာ်သးဒီးကစၢ်ယွၤမ့ၢ်တအိၣ်ဘၣ်, ဒီးပမ့ၢ်တထုကဖၣ်ဘၣ်, တၢ်လ့ပစီမ့ၢ်ဟဲဘၣ်ပှၤတမံၤမံၤဂ့ၤန့ၣ် ပသူၣ်ဟးဂီၤဒီးပသးဟးဂီၤအဃိဒီးန့ၣ် တၢ်ထုကဖၣ်န့ၣ် မ့ၢ်တၢ်ရ့ဒိၣ်တပှၢ်လၢပဝဲကိးဒံကိးဒဲးအဂီၢ်န့ၣ်လီၤ. ခီဖျိပဃုယွၤလၢတၢ်ထုကဖၣ်အဃိန့ၣ် တၢ်လၢပဆိကမိၣ်လၢပမၤတသ့ဘၣ်န့ၣ် ကစၢ်ယွၤမၤဝဲဒၣ်သ့လီၤ. အဃိဒီးတၢ်ထုကဖၣ်န့ၣ် အိၣ်ဒီးစိကမီၤတပှၢ်တၢၢ်အဃိဒီး ပကဃုယွၤလၢတၢ်ထုကဖၣ်န့ၣ်လီၤ. အဝဲ တၢ်ဂ့ၢ်ခံဘီတဘီလၢယပာ်လီၤန့ၣ် မ့ၢ်ဝဲဒၣ် ခီဖျိတၢ်ဖးလံာ်စီဆှံ ကစၢ်ယွၤကလုၢ်ကထါ, ဒ်နီၢ်ခိအသိးန့ၣ် ပအီၣ်တၢ်ကိးမုၢ်နံၤဒဲးလီၤ. ပအီၣ်ပှၤကညီဖိဒိၣ်အါတက့ၢ်အီၣ်မ့ၤ, အီၣ်ညၣ်အုၣ်ထံ, အီၣ်တနံၤသၣ်သ့ၣ်တဖၣ်န့ၣ် ပအီၣ်လၢပနီၢ်ခိသ့ၣ်တဖၣ်ကဒိၣ်ထီၣ်အဂီၢ်, တၢ်သ့ၣ်တဖၣ်န့ၣ် ပအီၣ်ဝံၣ် ဘၣ်ဆၣ်မ့မ့ၢ်ယၤဟီဒုန့ၣ် ယနီၢ်ဖုၣ်န့ၣ်ဧါ, ယနီၢ်ဖုၣ်လီၤ အါတက့ၢ်ပှၤတဲယၤလၢ နကဘၣ်အီၣ်တၢ်ကဲန့ၣ်ကဲန့ၣ်, နကဘၣ်အီၣ်တၢ်အုၣ်ထံ, ဒ်သိးနနီၢ်ကဒိၣ်ထီၣ်န့ၣ် မ့ၢ်တဲယၤယဲန့ၣ် ဘၣ်ဆၣ် တၢ်သ့ၣ်တဖၣ်န့ၣ် မ့ၢ်လၢနီၢ်ခိလီၤမး. အဃိဒီးမ့ၢ်လၢနီၢ်သးန့ၣ် မ့ၢ်ဝဲဒၣ် ပကဘၣ်အီၣ်ဝဲဒၣ်ကစၢ်ယွၤအကလုၢ်ကထါ, ဒီးမ့ၢ်ဝဲဒၣ်နီၢ်သးအတၢ်အီၣ်, မ့မ့ၢ်နီၢ်ခိတခီဒီး တၢ်အီၣ်အိၣ်အါမး, လၢပကအီၣ်ဒီးပကဘီၣ်ထီၣ်ပတူၢ်လိာ်ကူၣ်အီၣ် အိၣ်ဝဲအါမး. ဘၣ်ဆၣ်မ့မ့ၢ်လၢနီၢ်သးန့ၣ် မ့ၢ်ဝဲဒၣ်ကစၢ်ယွၤအကလုၢ်ကထါလီၤ. ဒ်နီၢ်ခိဒိၣ်ထီၣ်အသိးန့ၣ် နီၢ်သးစ့ၢ်ကီး ပကဘၣ်ဒိၣ်ထီၣ်စ့ၢ်ကီးလီၤ. အဃိဒီး အဝဲ ပကဘၣ်ဖးကစၢ်ကလုၢ်ကထါစီဆှံ, ဒီးပကဘၣ်အီၣ်နီၢ်သးတၢ်အီၣ်. အဝဲဒၣ် ခ့ခါဆၢကတီၢ်ခဲအံၤန့ၣ် ပကဖးလံာ်စီဆှံန့ၣ် ကီဒိၣ်မး, ခီဖျိလၢအဝဲဒၣ် တၢ်မၤတံာ်တာ်ပှၤအါမးလၢဟီၣ်ခိၣ်န့ၣ်, အဝဲဒၣ် ပမ့ၢ်ဖးလီၤစံးန့ၣ် မ့ၢ်တၢ်ကၢၣ်ပသးဝဲဧါ, မ့ၢ်ပဆီၣ်ဖိဧါ, မ့ၢ်ပဂဲၤယဲဧါ, အဝဲမ့ၢ်တဲပှၤဂၤမ့ၢ်တဲလီၤကၢ်လၢ်လီၤ, ပှၤမ့ၢ်ဘၣ်လၢကဖးလီၤအစံန့ၣ် မ့ၢ်တၢ်ကၢထီၣ်ဧါ, ပှၤဆိကမိၣ် ဘၣ်ဖးလၢဂီၤမး, ဖးလၢဂီၤဟါမး, မၤဒံးလၢဂီၤမး, မၤဒံးလၢဂီၤမးဒီးတၢ်ကၢထီၣ်ပသး, ဘၣ်ဆၣ်ဒီး အစီၤပကဘၣ်ဖးကစၢ်ယွၤကလုၢ်ကထါ, ဒီးတၢ်သ့ၣ်တဖၣ်န့ၣ်မ့ၢ်တၢ်မၤကွၢ်တခါအံၤလီၤ. အဝဲဒၣ်ပမ့ၢ်တဖးဝဲလီၤအစံ စံးထီၣ်ယံာ်ယံာ်ဘျီန့ၣ် ပသးန့ၣ်တဆၢဆၢလၢကစၢ်ယွၤကလုၢ်ကထါလၢၤဘၣ်. အဃိဒီး ခဲအံၤန့ၣ်မ့ၢ်ဝဲဒၣ် တၢ်ဆၢကတီၢ်ဂ့ၤလၢပဝဲသ့ၣ်တဖၣ်လၢ ပကဘၣ်ရူသးဒီးကစၢ်ယွၤ, ပမ့ၢ်သံဘျီန့ၣ် ပရူသးဆီၣ်တသ့ဘၣ်. အဃိဒီးဖဲပမူဒံးအခါ, ဖဲပတဲတၢ်သီၣ်ပငဲၤပငဲၤအခါ, ဒီးဖဲပကနၣ်တၢ်သ့အခါန့ၣ် အဝဲဒၣ်ပကဘၣ်ရူသးဒီးကစၢ်ယွၤန့ၣ်လီၤ. ပမ့ၢ်ထံၣ်ဝဲဒၣ်ဖဲ ပကဖးဝဲဒၣ်လံာ်ယိၤဘးအဆၢဒိၣ် 22 အဆၢဖိ 21 တုၤလၢ 30 န့ၣ် ပကထံၣ်ဘၣ်ဖဲန့ၣ် စီၤယိၤဘးန့ၣ်မ့ၢ်ပှၤလၢအရူသးဒီးကစၢ်ယွၤထီဘိအဃိန့ၣ် ယွၤဆိၣ်ဂ့ၤအီၤ. ဖဲတၢ်လံာ်ပစီဘၣ်အီၤဝဲန့ၣ် မၤနၢၤကွံာ်ဝဲခီဖျိလၢကစၢ်ယွၤကလုၢ်ကထါအိၣ်လၢအပူၤန့ၣ်လီၤ. အဝဲပမ့ၢ်ကွၢ်အံၤစီၤယိၤဘးအဂ့ၢ်န့ၣ် ပမ့ၢ်ဆိကမိၣ်န့ၣ် အဝဲတူၢ်တၢ်သ့ၣ်တဖၣ်န့ၣ် နဒိးန့ၢ်ပတူၢ်ဒံးမး, အဝဲဘၣ်ကွၢ်ဆၢၣ်မဲာ် တၢ်အိၣ်ဝဲအါမး ဘၣ်ကွၢ်ဆၢၣ်မဲာ် တၢ်လံာ်ပစီမ့ၢ်ဂ့ၤ, တၢ်ဆူးတၢ်ဆါမ့ၢ်ဂ့ၤ, အဝဲမ့မ့ၢ်ယၤဒ်မ့ၢ် မ့ၢ်ဘၣ်တူၢ်ဘၣ်တစဲးန့ၣ် အဝဲဒၣ် ယဟီၣ်မး ယဟီၣ်ညီန့ၣ်ဧါ, အဃိဒီးယမိၢ်တဲယၤ အဝဲ ကဲပိာ်ခွါဒီး ဟီၣ်ညီသံန့ၣ်မး, ဒီးယၤန့ၣ် မ့ၢ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတမံၤန့ၣ် ယဟီၣ်ညီ, ယၤန့ၣ်ဆိကမိၣ်ယမ့ၢ်ဟီၣ်မးတၢ်ဆါဘျါလီၤမးန့ၣ်, အဝဲယဟီၣ်ညီအဃိဒီးအဝဲ စီၤယိၤဘးန့ၣ် တူၢ်ဝဲန့ၣ် နဒိးန့ၢ်ပတူၢ်ဒံး, အဝဲဘၣ်ကွၢ်ဆၢၣ်မဲာ်တၢ်ဆါ နဒိးန့ၢ်ပတူၢ်ဘၣ်တၢ်ဆါဒံး, အဃိဒီးပဒိးန့ၢ်တၢ်မၤလိာ်အိၣ်ခီဖျိလၢစီၤယိၤဘးန့ၣ် ရ့လိာ်သးဒီးကစၢ်ယွၤအဃိန့ၣ် အဝဲခီဖျိလၢကစၢ်ယွၤကလုၢ်ကထါအိၣ်လၢအပူၤအဃိန့ၣ် အဝဲမၤနၢၤဝဲသ့န့ၣ်လီၤ. အဃိဒီးဒ်ပမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်ဖိကိးဂၤဒဲး ပကဘၣ်ကျဲးစၢးအိၣ်မူ ဒီးပကဘၣ်ဃုယွၤခီဖျိလၢ တၢ်ဖးကလုၢ်ကထါစီဆှံန့ၣ်လီၤ. ခီဖျိပဃုယွၤလၢ တၢ်ဖးကစၢ်ယွၤကလုၢ်ကထါအဃိ ပထံၣ်ဘၣ်ယွၤသ့ဝဲဒၣ်န့ၣ်လီၤ. အဝဲ ယအဲၣ်ဒိးအုၣ်သးတစဲးဖိနီၤ, အဝဲ ပူၤကွံာ်န့ၣ် ဘျုးလါလံမး အဝဲဒၣ်ဖဲယကီၢ်သၣ်ဃ့ၢ်မူၤထီၣ်လီၤ, ယအိၣ်လၢတၢ်မၤလီၢ်န့ၣ် အိၣ်တၢ်မၤလီၢ်လီၤဝဲဒၣ်, အဝဲ ယခိၣ်မူၤလီၤ ယသးပ့ၤနီၣ်သးမး, ယသးပ့ၤနီၣ်သးအါအါဒံးဘၣ် ဒီးတစဲးဖိအံၤန့ၣ်မး, လီၤယက့ၤထီၣ်လၢ training room လီၤ ယဆိကမိၣ်သးယက့ၤမၤလံဒီး, ယက့ၤမၤလၢခီၣ်ဃံ တူၢ်ယူၤတူၢ်ယူၤတူၢ်အီၤလီၤ, အဝဲယမၤလံကဲလီၤအဝဲဒၣ် ကၠီဂၤန့ၣ် အလဲၤဆှၢလၢ nurse, အဝဲဒၣ် nurse station ဖဲန့ၣ် လီၤယလဲၤလီၤ, အိၣ်ကၠိဖိလီၤခီၣ်ဃံမူၤမူၤလီၤ ဘီဘီလီၤ ခီၣ်ဃံမူၤမူၤလီၤ nurse တယၤ အဝဲဒၣ် မၤက့ၤလၢဟံၣ်မး, နမၤတၢ်မၤမနုၤလၢၤဘၣ်, လီၤယက့ၤတုၤဒီး ယက့ၤတုၤန့ၣ် ဆိကမိၣ်သးယက့ၤတုၤန့ၣ် ယကမံလီၤမး, ခီၣ်ဃံမူၤအစ့ဒိၣ်လၢန့ၣ်ဧါ, လီၤယက့ၤတုၤလီၤ ယပုၢ်အိၣ်ဖျဲၣ်န့ၣ် လီၤဝဲဒၣ် န ferry သ့ၣ်အိၣ်ဖျဲၣ်န့ၣ် အဝဲသ့ၣ်အီၣ်မ့ၢ်တၢ်အီၣ်မ့ၢ်တၢ်နီၤဘၣ်သ့ၣ်ညါဘၣ်, အဝဲသ့ၣ်ဆိကမိၣ်လၢယဂဲၤလိာ်ကွဲးမး, ဆိကမိၣ်လၢပှၤကၠီဂၤဒီး ဟဲက့ၤလိာ်ကွဲးလၢ်ဒီး ကၠီဂၤဒီးဘၣ်နီတမံၤဘၣ်, လၢကၠီဂၤကရ့ဒီးလံအီၤဒီး, အဝဲခီၣ်ဃံမူၤလီၤ အဝဲသ့ၣ်နံၤယၤ ခါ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  ဆိကမိၣ်ယမၤလိာ်ကွဲးဒၣ်မး, မၤလၢခီၣ်ဃံမူၤလီၤ ယပာ်ထၢၣ်ဆိကမိၣ်ဒီး ယလီၤဃံၤယသးပ့ၤနီၣ်သးလီၤ, လီၤ အဝဲစံး အဝဲ လဲၤဆှၢဆါအံၤဒီးတၢ်ခဲလၢာ်ခဲဆ့န့ၣ် လဲၤသးဂ့ၤဘၣ်လီၤမး, အဝဲခီဖျိလၢကစၢ်ယွၤဆိၣ်ဂ့ၤဆိၣ်ဝါယၤ, အဝဲကိးမုၢ်ဂီၤဒဲးတချုးလၢယလဲၤမၤတၢ်မၤမ့ၢ်ဂ့ၤန့ၣ် ယဂဲၤဆၢထၢၣ်ဃ့ဘါထုကဖၣ်လၢကစၢ်ယွၤ, ဒီးဟါလီၤခီန့ၣ် ယဟဲက့ၤဖးကစၢ်လုၢ်ကထါစီဆှံ, အဝဲ ဘၣ်ဘျီန့ၣ်ဖးအါအံၤ ဘၣ်ဘျီဖးတဆၢဖိခံဆၢဖိန့ၣ်, ဘၣ်ဘျီဖးဒၣ် chapter န့ၣ်မး, အဃိဒီးတၢ်ခဲလၢာ်ခဲဆ့န့ၣ် မ့ၢ်ဝဲဒၣ်ကစၢ်ယွၤဘျုးအဃိန့ၣ်လီၤ. အဝဲတၢ်ကတိၤလၢခံ, ပဃုယွၤသ့လၢတၢ်ထုကဖၣ် ဒီးတၢ်ဖးလီၤအစုန့ၣ်လီၤ. ပကဘၣ်ဃုယွၤဒ်လဲၣ်န့ၣ် ကစၢ်ယွၤအကလုၢ်ကထါသိၣ်လိနဲၣ်လိပှၤလၢလံာ်စီဆှံအပူၤန့ၣ်လီၤ. အဝဲဒၣ် အဝဲ မ်ပဝဲပတသူလၢၤဘၣ် ပတၢ်ဆၢကတီၢ်ကလီကလီတဂ့ၤ. မ့မ့ၢ်တခီ ပကသူဝဲတၢ်ဆၢကတီၢ်လၢအဘၣ်, ဒီးပတၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်န့ၣ် အဝဲပတၢ်အိၣ်မူန့ၣ် အဝဲအနၣ်ရံၣ်ကိးတ့ၢ်ဆံးဆံးလဲၣ်ပတသ့ၣ်ညါဘၣ်, ဒီးပတၢ်သးကတၢၢ်န့ၣ်ဆံးဆံးလဲၣ်န့ၣ် ပတသ့ၣ်ညါဘၣ်. အဃိဒီးတၢ်ဆၢကတီၢ်လၢအအိၣ်ဒီးပှၤသ့ၣ်တဖၣ်န့ၣ် ပကသူလၢအဂ့ၤ, ဒီးပကသူလၢအဂ့ၤ, ဒီးမ့မ့ၢ်တခီ ပကပာ်လုၢ်ပာ်ပှ့ၤပတၢ်ဆၢကတီၢ်သ့ၣ်တဖၣ် ကိးဒံကိးဂၤဒဲး, ဒီး ပှၤလၢပဝဲဒၣ်ဆၢကတီၢ် ဒီးပကဘၣ်ဃုယွၤလၢပသးဒီဖျၢၣ်ညါန့ၣ်လီၤ. ကစၢ်ယွၤအကလုၢ်ကထါန့ၣ် မ့ၢ်တၢ်ကပီၤဖဲပဃုအီၤန့ၣ်လီၤ. ပဝဲကိးဂၤဒဲး ပမ့ၢ်ပှၤသ့ၣ်တဖၣ်လၢ ပကဃုယွၤလၢပတၢ်အိၣ်မူအပူၤန့ၣ်လီၤ. ဒီးပအိၣ်မူခံခါဆၢကတီၢ်ခဲအံၤဒုး ပမ့ၢ်ကွၢ်လၢတၢ်အိၣ်သးကပၤကပၤဒုး ဒီးပမ့ၢ်က့ၤထူၣ်သတြီၤလၢအစုန့ၣ် မုၢ်နံၤခံကတၢၢ်န့ၣ် ဘူးအီၤလံမး, အဃိဒီးပအိၣ်ဒၣ်န့ၣ်မ့ၢ်ဒၣ် တၢ်တစဲးဖိလီၤမး, အဃိဒီးအဝဲဒၣ်ပကသူတၢ်ဆၢကတီၢ်လၢအဘၣ်, ဒီးပကဃုယွၤလၢတၢ်ထုကဖၣ်, ဒီးပကဃုယွၤလၢတၢ်ဖးလံာ်စီဆှံန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဆိၣ်ဝါကလုၢ်ကထါ ဒီးဆိၣ်ဂ့ၤဆိၣ်ဝါယွၤပှၤမုၣ်ကိးဂၤဒဲးတက့ၢ်. တၢ်ဘျုး.